สวัสดีค่ะ สวัสดีค่ะ နီၤ ဒီပုၢ်ဒီဝဲၢ်နီၤ, အိၣ်မုာ်ဆိးပၢၤကွၢ်ဒဲး ဒီပုၢ်ဒီဝဲၢ်နီၤ, မုၢ်ဂၢ်ဖါတံၢ်, တနံၤညါဒီး ယဟဲက့ၤလၢတဝီလံဒီး တနံၤညါဒီး ကပှ့ၤန့ၢ်မူခိၣ်ပၢ်ခိၣ်မး, တၢ်လီၤနံၣ်တဘျီနီၤ ဒီပုၢ်ဒီဝဲၢ်နီၤ, ကပှ့ၤန့ၢ်မူခိၣ်ပၢ်ခိၣ် မိၢ်ပၢ်ဒ်သးပှၢ်လံနီၤ, အိၣ်ခ့ ဒီပုၢ်ဒီဝဲၢ်နီၤ, အိၣ်ခိးကွၢ်တနံၤညါ ပကပှ့ၤန့ၢ်ခိၣ်နီၤ, ပကစးခါန့ၣ်လီၤ ဒီပုၢ်ဒီဝဲၢ် ခိးကွၢ်နီၤ ဟံးန့ၢ်သ့နီၤ, လၢလၢ ပှ့ၤခိၣ်လီၤန့ၣ် ပှ့ၤန့ၢ်မူခိၣ်ပၢ်ခိၣ်နီၤ, ဒီးဖှဲးန့ၣ်, လၢလၢပကပှ့ၤဝံၤစးလီၤ, နမ့ၢ်စးလၢနကၢ်ဒီးဝံၤဝဲန့ၣ် စးကၢ်လီၤဒီး ဖိဒိၣ်ကၢ်လံၤပူၤပၢဝဲ နပာ်ကဒါက့ၤဒီး တမ့ၢ်ဝဲဝဲကိးဒီး လဲၤလီၤ, လဲၤ တၢ်က့ၤလၢခံကျးပူၤလၢခံ အိၣ်လၢညါလၢပူၤလၢညါ, ယပျဲစဲး ပျဲစဲး, ပျဲ စဲး ပျဲစဲး, ဘျၢဆိအဖုနီၤ, တဘျၢတဘျၢန့ၣ် ခံ ထီၣ်ကဒီးနကၠိ ထီၣ်ကဒီးနမိၢ် ထီၣ်ကဒီးနဖု ထီၣ်ကဒီးနသ့ၣ် ထီၣ်ကဒီးတၢ်လၢ ထီၣ်ကဒီးတၢ်ပှဲၤ, အိၣ်ဆိးဖံးဒီးမိၢ်ပၢ်ကိးဒူကိးဂၤ, လံ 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 လံ, အကတဲဒၣ် ဂီၤခီၣ်က့ၤအမုၢ်ကူမၤမုၢ်ကူမးလဲၣ်. ဘၣ်ယၤနီၤ, ယပှဲၤလီၤနီၤ. လၢခီပူၤလၢခံတၢ် လၢဒိတၢ်ဝဲကတၢၢ် ပှၤမၤစံယိ မၤစံယိန့ၣ်ဂ့ၤဒီး ဘၣ်တဲလီၤနံၤညါယံ ဖိငဲ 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 ဖိခိၣ် ဖိခိၣ် လဲၤလဲၤလဲၤငဲလဲၤ ဘျၢစဲးဖိစဲးဖိ ဘျၢစဲးဖိစဲးဖိ တဘျၢမူလဲၣ် ဘျၢန့ၣ်ပူၤပူၤ တဲပျဲလဲၣ် ဘျၢယၤန့ၣ်ဘၣ် လဲၤန့ၣ်ဘၣ်လဲၤမး ယၤန့ၣ်န့ၣ် ဝံၤဒီးခိၣ်ယၤန့ၣ်ဟီ နီၢ်ဘျၢန့ၣ် ဝံၤဒီးခိၣ်ယၤန့ၣ်ဟီ ဝံၤဒီးခိၣ်ယၤန့ၣ်နၤ အကခွါဒီး ဘျၢယၤဟီ ထံနီၢ်ဘျၢခိၣ်တၢ်ခံန့ၣ် ဖးယၤန့ၣ် တဲအီၤယၤန့ၣ်ဟီ အံၤ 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 ဘျၢဒီးဘျၢဒီး ယၤန့ၣ်န့ၣ် ခံဖးလၢယၤ ခံလၢခံဖးလၢ မၤက့ၤဖံ မၤက့ၤဖံ အမိၢ် ကဲ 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 လၢဟီလီၤ ကန့ၣ် ကန့ၣ် ကန့ၣ်န့ၣ် နီၢ်ဘၣ်နီၤ မၤယၤန့ၣ်န့ၣ် ကဲကွၢ်မးအမိၢ် ယၤန့ၣ် တဘျၢ တဘျၢ လၢလၢနံၤညါဘူၣ်လီၤတၢ်လီၤပှဲၤတၢ်ပှၢ်ခိၣ်လံ ပှၤန့ၣ်ဖံတၢ်ပှၢ်ခိၣ် ခံဖးလၢ ခံဖးဒိၣ် တလဲၤ လၢခီဆီဒီးလၢပှၤဒီး မၤကြီလဲၤလဲၤဒီး မၤကြီတၢ်လဲၤလဲၤလီၤ ပှၤဖိတဒိၣ်ဒီး ကဲထီၣ်ဒီးယၤ ဘျၢက့ၤဖံ တဘျၢ မဲၢ်ခဲမး မဲၢ်ခဲ လၢမဲၢ်ခဲလၢ မဲၢ်ခဲကဲကၠီတကၢ်နီၤ လၢကၠီတကၢ်စဲးဒီးဝဲ မဲၢ်ခဲနီၤ မဲၢ်ခဲမံၤထဲဂၤဒ်နီၤ ပူၤတဘူၣ်ဒီးမုၢ်ဆါခွါ တၢ်ကမုၢ်ဒီးဘၣ်ဒီးယဝဲခွါကါ မၤဟဲကတၢၢ်လၢ မၤကဘၣ်တၢ်လၢကသ့ၣ် အကတၢၢ်လံ ပှၤပှၤလဲၤတဂၤလီၤလံ. တနီၤဆဲးတၢ်ကျိမၤပူပှၤနီၤတ့ယၤဃီ ပှၤပှၤသ့ကိးဝဲလၢ ပှၤကိးမုၢ်နၤပှၤတ့နီၤ မုၢ်မဲာ်ထူဘၣ် ပှၤသူယၤ မ့ၢ်န့ၣ်ပှၤပှၤနီၤ ပှၤပှၤနီၤမ့ၢ်ဧါ မုၢ်မဲာ်ဒူနီၤ ပှၤပှၤနီၤ ဖးဝံၤဘၣ်ဖိနီၤ ကန့ၣ်ကီး ခီတဘၣ်ဝဲ ဖဲန့ၣ်န့ၣ် ဆီဖဲန့ၣ်န့ၣ် ဆီတၢ်ကၠီနီၢ်ခိၣ်န့ၣ် မုၢ်လီၤတၢ်လီၤနံၣ်မးဘျီနီၤ နံၣ်မးတဘျီလီၤ မုၢ်လီၤတၢ်လီၤနံၣ်မးဘျီ ဒီးယဖီလီၤဆူလၢဒီး တီၢ်ကထါချံသးမၤကလီၤ ဖုန့ၣ်နီၤ ဘၣ်ကၠီလဲၤလူၤ တကဲလၢတၢ်လီၤတဲကဒဲးလီၤ ဂၤသၢဘျဲၣ် ဂၤသၢဘျဲၣ် ဖးဘူၣ်သၢဘျဲၣ်ဝဲဒၣ် မ့ၢ်ထူသၢဘျဲၣ် နၤသၢဘျဲၣ်ဝံၤဒီး နမုၢ်ကဲနဘၣ်လိာ်ပှ့ၤနၤဂီၢ်လၢၤဘၣ် မိၢ်ဖးခုၣ်မး အဟဲလၢက့နီဘၣ်ယၤ ဖးခုၣ်ဖး တၢ်လဲၤလၢ သၢကိ မၤဘၣ်တၢ်နုာ်ဒီးဝဲန့ၣ် အီၣ်ဒီးမတၤ အီၣ်ဒီး ဝဲဒၣ်ပှၤန့ၣ်ဒီး ဝဲယၤတဝံၤဒီး ကကဘၣ်ကိးတခီပူၤ န့ၣ် ကၠီကၠီ ကၠီန့ၣ် ယလုၢ်ထံ ယလုၢ်ထံ အဘၣ်လံလူၤတၢ်ဖုဒဲး လူၤဒီးဘၣ် ကလီဒီးတၢ်နၢမူထံလံ မတၤတဂၤလဲၣ် မတၤတဂၤလဲၣ် ငဲ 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 လဲၤထီၣ် လဲၤထီၣ် လဲၤလီၤဖုခိၣ်ဒီး လဲၤလီၤတၢ်နၢမူထံ လဲၤလီၤဖုသၢထံ သၢထံ လဲၤကညါသးန့ၣ် အကၢ်ကိးမးဝဲမိၢ် ဒီးကၢ်ကွၢ်ထံမးဒီး ကၢ်ကွၢ်သးန့ၣ် မၤတၢ်ထံလီၤ ကွၢ်လၢနဒၣ်ဒၣ်ကွၢ်လဲၣ် ဒၣ်ဒၣ်ကွၢ် ဒၣ်ကွၢ်ဒၣ်ဝဲ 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 အအိၣ်ဒၣ်ဝဲ အအိၣ်ဒၣ်ဝဲ မၤဆိဖုသၢထံ ဖံသၢထံ မၤဆိဖုနီၤ ဘျဲ ဘျဲလၢကၢၢ်တၢ်တၢ် ပၢ်ဒၣ်ဒၣ်ဆ့ၣ်နီၤဆီလီၤခီၣ်လံခိၣ်န့ၣ် ကွၢ် အဲကွဲးမိၢ်တဂၤ မ့ၢ်ဘၣ် အတီ ကတီတဂၤလဲၣ် ဝဲကၠီခိၣ် ဟဲက့ၤလၢကၠီချၢ အအိၣ် ချၢနီၢ်ကီၢ်အိၣ်တၢ်နမူထံမ့ၢ်နီၢ်ယဲၢ်တၢ်တဲမိၢ်ဟးလီၤနီၢ်ကီၢ် ဝံၤလၢနမုၢ်န့ၣ်ဝံၤလီၤ ဝံၤလီၤ ဟးတၢ်ဆံးမး ဟးတၢ်ဆံး အဝံၤလံဘၣ်တဲနၤ မဲခဲမး မဲခဲ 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 ဂီၤလံ မဲခဲ မၤဝံၤလံ မၤဝံၤလံ ပငဲဝံၤလံ ပတၢ်ဝံၤလံ မၤဆိဖုန့ၣ် တၢ်ထံ ပှၤကလီၤဒၣ်က့နီၤ ခါကမူလူန့ၣ် လၢပှၤလၢမၤန့ၢ်တၢ်ကျိဂီၢ်ထံ မၤန့ၢ်တၢ်ကျိဂီၢ် မၤန့ၢ်ဖုန့ၣ် တၢ်ထံဒီးတၢ်ကျိဂီၢ်တၢ်ထံ မၤဖုနီၢ်ဆိဂီၢ်န့ၣ်ဃုထံန့ၣ် မၤဒီးသၢထံဒီး လဲၤ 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 ပှၤန့ၣ် မိၢ်ခိၣ်ပၢ်ခိၣ်လံနီၤ ကလဲၤပှၤနၤလၢ ယဖါတံၢ်နီၤ လၢအဒီပုၢ်ဝဲၢ်ဒီးယမိၢ်မးနီၤ ယကလဲၤ ယကလဲၤလၢဖါတံၢ်နီၤ ဒီး โอเค ဒီး สวัสดีค่ะ ครับผม ဒီး စံးနါခါအံၤ အဒီပုၢ်ဝဲၢ်ဒီးယမိၢ်မးနီၤ အိၣ်လၢသဝီခါခါဖျၢၣ်နီၤ ယကလဲၤလီၤပှၤထီၣ်ခိၣ်နီၤ ဒီပုၢ်ဝဲၢ်နီၤ အိၣ်ခိးကွၢ်ဒီး အိၣ်ခိးကွၢ်ဒီး ဘၣ်သးထံၣ်နီၤမး ဘၣ်သးထံၣ်နီၤ ဒၣ်ဖိဒိၣ်ကၢ်လံၤလဲၤပှၤဘၣ်ခိၣ်နၢ် ဘၣ်ထီၣ်ပျးဝဲဒၣ်စဲးဃံစဲးလါတပျၢ်မးန့ၣ် ဖှံဒၣ်လံ မိၢ်ဖှံဒၣ်လံ လဲၤလဲၤဒီဒူၣ်ညါနီၤ ဘျုးဝဲညါက့ညါ โอเค ဒီး โอเค ဒီး အိၣ်ဆူၣ်အိၣ်ချ့, တၢ်လၢစံးဘျုးစံးဖှိၣ်မး အိၣ်ဆူၣ်အိၣ်ချ့ဒီးလိၣ်ဘၣ်လၢမူလၢကိးထံၣ်လိာ်သးဆူညါခီဒီး သးဝံၣ်တၢ်ဖျၢၣ်, သးဝံၣ်လၢပူၤဒဲးမုၣ်ဒဲးဃီ, မ့ၢ်ပူၤဒဲးမုၣ်စိလိဖျၢၣ်က့ၤ လဲၤလီၤ. ဟဲထီၣ်လၢလံဧါ, ဝဲဃံဖု, ကျိကွၢ်ချ့န့ၣ် ပှၤနီၢ်ရူလီၤ, ကးကၢ်တၢ်ပျံၤဖိခိၣ်သူၣ်ဝဲတၢ်လိၣ်န့ၣ်တဲ, တၢ်လီၤကးသံဖျဲၣ်တသံ, ပျံၤခိၣ်သူၣ်ဒီး, ကးကနဲၣ်ဝဲတၢ်လိၣ်န့ၣ်တဲ, တၢ်မ့ၢ်ယၤ ထီၣ်ဒုးတဝဲ, တၢ်ဘၣ်ဆူနၤတၢ်, ကွဲးမူဒဲးဘၣ်နီၤ, ကွဲးမူဒဲးဘၣ်, ကွဲးမူဖဲးပၢ်ဒီးပှၤမး, ထံမိၢ်ထါယၤ, ထံမိၢ်ထါယၤ, လဲၤလၢထံမိၢ်ထါတၢ်လီၤ, မၤဝဲထံမိၢ်ထါထါလီၤမး, ထံမိၢ်ထါစီၤဒဲးလၢတခူၣ်, ဆ့ဘၣ်လၢလီၤ, အိၣ်ခိးကၢ်လီၤ, မၤထီၣ်လ့ဘၣ်လီၤ, တၢ်သုတမၤထီၣ်, မ့ၢ်ဒိၣ်ဘၣ်ယၤမၤဘူၣ်ဘၣ်ယၤ, ထံမိၢ်ထါစီၤဒဲးလၢတခူၣ် မ့မ့ၢ်ဟံးဘၣ်လၢ တၢ်ခါကိးထံမိၢ်ကျိာ်ဧါ, တၢ်ခါကအိၣ်လၢလိာ်သးသးဝဲ, ထံမိၢ်ကျိာ်လံဒီပုၢ်ဒီဝဲၢ်, အိၣ်လၢလိာ်သးသးဝဲလဲၣ်, အိၣ်ဒီးထံမိၢ်ကျိာ်နီၤ, ယဖါတံၢ်အိၣ်လၢထးနီၤ, ကိးထံမိၢ်ထါ ဒိတၢ်တၢ်ဂီၤန့ၣ်, ထံမိၢ်ကျိာ်, ထံမိၢ်ကျိာ်, နအိၣ်မတုၤယၤဝဲမဒိထံမိၢ်ကျိာ်တၢ်ဂီၤနီၤ, ထံမိၢ်ကျိာ်ပဒၣ်, ထံမိၢ်ကျိာ်, တၢ်ဆါကိးဝံၤလီၤ, တိၢ်ဝဲတၢ်နၤလီၤ, ကျိာ်လံဒီးမုၢ်နီၤလၢ, ဒီးဖိနၤဒီးအိၣ်ဒီးဖိတဂၤ, တၢ်နၤကၢ်နၤ, အက့ၤဒိလီၤ. အက့ၤအီလုၢ်က့ၤကိးက့ၤဒီး, က့ၤအီလုၢ်က့ၤကိး, က့ၤအီလုၢ်က့ၤဒီးဘၣ်န့ၣ်, အံၤတၢ်ခါအံၤလၢဒဲမး, သ့ၣ်ဘီခိၣ်န့ၣ်, သ့ၣ်ဝါခိၣ်, သ့ၣ်ဝါခိၣ်မး, ဘၣ်မၤရီၤရီၤလီၤ, တၢ်ပှၤနၢ်လံဟဲလီၤ စုၣ်ဖဲလဲၣ်တီၤတၢ်တၢ်နီၤမ့ၢ်ဧါ, သ့ၣ်ဝါခိၣ် အံၤ, နလဲၤ, ဘၣ်မံၤတ့ၢ်တကၢၢ် ပျီဖးလဲၢ်ညါဝဲနီၤ, ပျီမ့ၢ်ဂၤမးလီၤ တုၤလၢဟံၣ်ကျီပူၤ, မ့ၢ်ဧါ, ပျီမ့ၢ်တၢ်လီၤဒီး လဲၤဒီးတံၢ်ကျါစဲးပူၤ, တံၢ်ဘိဒဲးတတဲကျၢၤမး အိၣ်လၢဟံၣ်ယါနီၤ, ဘၣ်ဖိဒံးလူၤ, တံၢ်ဘိဒဲးတထံၣ်ဘၣ်လီၤတံၢ်လီၤခီၣ်မး, မ့ၢ်လၢမုၢ်ဂၤထံၣ်ဘၣ်ခီၣ်မး မၤဟးလဲၤထီၣ်ဟး, တၢ်ဖိဒိၣ်ဖုအဝဲနီၤ တၢ်မံၤပစဲတၢ်တၢ်ဖုတၢ်ညါ, တၢ်ဒီးတဒ်တဖိယဲ ပံၤပံၤပၤပၤတနၤ, တဲဒီးမုၢ်ဂၤဖါတံၢ်မးတချုးဘၣ်, တဲတၢ်လၢ တဲတၢ်ဖိမုၢ်တၢ်ညါ တုၤလံတုၤလံနီၤ ဒီပုၢ်ဒီဝဲၢ်နီၤ မ့ၢ်ညါနီၤ, လၢဖါတံၢ်လံ, ဒီဒူၣ်ညါအံၤ, လဲၤလီၤလဲၤလီၤ, နဲခဲ, ထီ, ထီတုၤလံနီၤ မ့ၢ်ညါ, ကဲထီလံ န့ၣ်, ဒိးန့ၣ်န့ၣ် ဒိးန့ၣ်အဖံလဲၣ်, မ့ၢ်လံမ့ၢ်လံလၢ, န့ၣ်, ဟဲ, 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 လၢပကလဲၤလီၤ, ဘၣ်မၤဆိဖုဂၤ တၢ်လိၤလိၤဂီၤ မၤဘၣ်ဒိးန့ၣ် ယဒိးကဲဝဲ ယဟံးနီၢ်သးဘီဝဲ, ဒီပုၢ်ဒီဝဲၢ်နီၤ တနံၤညါဒီး ယဟဲက့ၤထီၣ်တုၤလၢယတဝီဒီပုၢ်ဒီဝဲၢ်နီၤ, မဟါဒီးတၢ်မုၢ်ကါန့ၣ် ဒိးန့ၢ်သုလၢက့ၤပှ့ၤဒၣ်မူခိၣ်ပၢ်ခိၣ်နီၤ, ယတမၤကတၢၢ်ဘၣ်လံဘၣ် ယဟဲက့ၤမၤကတၢၢ်ဒၣ်လၢဟံၣ်ဒီပုၢ်ဒီဝဲၢ်နီၤ, မဟါဒီးခီဖျိလၢဘဲးလၢအဃိနီၤ မၤကတၢၢ်သ့ဘၣ်, က့ၤမၤကတၢၢ်တဲကျၢၤဒီပုၢ်ဒီဝဲၢ်နီၤ ဟဲက့ၤထီၣ်တုၤဒီးလၢက့ၤပှ့ၤဒၣ်မူခိၣ်ပၢ်ခိၣ်န့ၣ် ဒီပုၢ်ဒီဝဲၢ်လၢကွၢ်ယတၢ်မူသ့ၣ်တဖၣ်နီၤ လၢဟ့ၣ်ဂံၢ်ဘါသ့ၣ်တဖၣ် မ်ယွၤဆိၣ်ဂ့ၤသုမၤန့ၢ်အီၣ်ကဲပဒုၣ်ပဒါကိးဂၤဒဲး ဒီပုၢ်ဒီဝဲၢ်နီၤ, အိၣ်ခိးကွၢ်တၢ်မူနီၤ ပုၢ်ဒီဝဲၢ်နီၤ, ယဒိအါတၢ်မူနီၤ, တိၢ်နီၣ်ဒီးတၢ်မူလၢသီတခါဒီး အိၣ်ခိးကွၢ်ဒီးနီၤ, OK ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး.